လီၤ. မ့ၢ်ဒၣ် ကစၢ်ခရံာ်န့ၣ်တၢ်လဲၤလၢခံကတၢၢ် လၢကတူၢ်သံအသး လၢပဝဲပတၢ်ဒဲးဘးအဂီၢ် ဆူကရၢနံၤ, ဒီးဘၣ်ဆၢဘၣ်ဒီးလၢ ကရၢနံၤတၢ်အိၣ်ဖှိၣ်စ့ၢ်ကီးဖဲအံၤ, ဒီးကရၢနံၤခီပညီန့ၣ် အိၣ်လၢ Latin, ဒီးအခီပညီဒ်သိးသိး ကီၢ်လၤကီၢ်သးလီၤ. ကီၢ်လၤကီၢ်သးတခီန့ၣ် Aramaic, လၢ Latin လီၤန့ၣ် ကရၢနံၤ, ဒီးအခီပညီန့ၣ်မ့ၢ်ခိၣ်သၣ်ဃံလီၤ. လၢကစၢ်ခရံာ်အတၢ်ဒိးသံအသးလၢထူၣ်စုညါလၢခံကတၢၢ်န့ၣ် ဘၣ်လဲၤခီဝဲဒၣ် ကရၢနံၤ, ဘၣ်လဲၤဆူကရၢနံၤအတၢ်လဲၤ. အဃိဒီး ပနာ်လၢကရၢနံၤတၢ်အိၣ်ဖှိၣ်ဖိ ကိးဒံကိးနီၢ်ဂၤဒဲးစ့ၢ်ကီး ကလဲၤသကိးတၢ်ဒီးသရၣ်မုၣ် ဒီးသရၣ်စၢၤ လၢ Journey of Faith to Calvary, ပကလဲၤသကိးတၢ် လၢတၢ်မၤဘၣ်ကစၢ်ယွၤအတၢ်ဖံးတၢ်မၤ လၢတၢ်ဟ့ၣ်လီၤသးအဂီၢ်စ့ၢ်ကီးန့ၣ်လီၤ. ဖဲလံာ်မၤကူးအဆၢဒိၣ် 15, 11 လၢပဖးဖျါထီၣ်န့ၣ်မ့ၢ်ဒၣ် ပာ်ဖျါထီၣ်ဝဲဒၣ် ဖဲကစၢ်ခရံာ်ဘၣ် ယိၤထူၣ်စုညါ ဒီးလဲၤဆူကရၢနံၤ ဒီးအိၣ်လၢတၢ်ကပျၢ်ထီလၢခံကတၢၢ်န့ၣ် အဝဲဒၣ်ဘၣ်တၢ်တီၢ်အီၤ, ဘၣ်တၢ်ကတိၤဒုၣ်ဒီးစံးအၢအီၤ လၢရိမ့ၤသုးဖိသ့ၣ်တဖၣ် ဒီးပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢ အတၢ်လဲၤန့ၣ် ကီဝဲခဲဝဲမနုၤယါ ဘၣ်တၢ်တီၢ်အီၤ, ဘၣ်တၢ်မၤအၢမၤနးအီၤ, ဒီးအတၢ်ယိၤထူၣ်စုညါန့ၣ် ဃၢဝဲလၢအဂီၢ်ဒိၣ်မးန့ၣ်လီၤ. ကစၢ်ခရံာ်န့ၣ် ကစၢ်ဘၣ်လီၤဃံၤအဘျီတဖၣ်အဘျီ, ဒီးဖဲန့ၣ် ဘၣ်ဆၢဘၣ်ဒီးလၢပှၤတဂၤ လၢအမ့ၢ်ဝဲဒၣ် ပှၤကုရ့နံၤဖိ စီၤၡံမိၣ် Simon of Cyrene, အဝဲန့ၣ် ပကကွၢ်က့ၤတၢ်အိၣ်တၢ်ဆိးအလီၢ်, Cyrene န့ၣ် ခဲလၢမုၢ်မဆါတနံၤန့ၣ် မ့ၢ်ထံကီၢ်မတၤလဲၣ်န့ၣ် မ့ၢ်ဝဲဒၣ် Libya, Libya ပကနၢ်ဟူပူၤစီၤ, အိၣ်ဒီးဆၢကတီၢ်ခဲအံၤန့ၣ် ထံကီၢ် Libya န့ၣ်လီၤ. ဒီးပထံၣ်ဘၣ်လၢထံကီၢ် Cyrene, ကုရ့နံၤထံကီၢ်အပူၤန့ၣ် ပှၤယူဒၤဖိသ့ၣ်တဖၣ် အိၣ်အါမးလီၤ. ပှၤယူဒၤဖိသ့ၣ်တဖၣ်န့ၣ် အိၣ်ဖဲ Libya အကီၢ်န့ၣ် အိၣ်အါမးန့ၣ်လီၤ. ဒီးပထံၣ်ဘၣ်လၢ ပှၤယူဒၤဖိသ့ၣ်တဖၣ်အလုၢ်အလၢ်အသိးန့ၣ် အဝဲသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ် ဘၣ်ဟဲဆူဝ့ၢ်ယရူၤၡလ့ၣ် လၢတၢ်မၤဘူၣ်လဲၤကပာ်အဂီၢ်လီၤ. ဒီးအဝဲသ့ၣ်မ့ၢ်တၢ်ခွဲးတၢ်ယာ်တမံၤ လၢအဝဲသ့ၣ်ပှၤယူဒၤဖိကိးဒံကိးနီၢ်ဂၤဒဲးအဂီၢ် ကဘၣ်ဟဲဆူယရူၤၡလ့ၣ် လၢတၢ်မၤဘူၣ်လဲၤကပာ်အဂီၢ်စ့ၢ်ကီးန့ၣ်လီၤ. ဒီးထံၣ်ဘၣ်လၢစီၤၡံမိၣ် လၢကုရ့နံၤစ့ၢ်ကီး အဝဲဒၣ်သုးခိၣ်သးဝး လၢကလဲၤဘၣ်ဆူယရူၤၡလ့ၣ် လၢတၢ်ကမၤဘူၣ်လဲၤကပာ် တၢ်လုၢ်ထီၣ်ပာ်ထီၣ် တၢ်စံးဘျုးက့ၤကစၢ်ယွၤ လၢအဆၢကတီၢ်နၣ်ရံၣ်ဖဲန့ၣ်လီၤ. ဒီးအဆၢကတီၢ်ဝဲန့ၣ် ကုရ့နံၤတခီဒီးယရူၤၡလ့ၣ်န့ၣ် ပမ့ၢ်ကွၢ်က့ၤလၢ ခ့ခါဆၢကတီၢ်ဒုး ပမ့ၢ်လဲၤလၢကဘီယူၤန့ၣ် မ့ၢ်ဒၣ်စှၤနၣ်ရံၣ်ဖိလီၤ. သနာ်က့ဒီးလၢအဆၢကတီၢ်န့ၣ် မ့ၢ်တၢ်ကီတၢ်ခဲဒိၣ်မးလၢနကလဲၤ တတီၤဘၣ်တတီၤ တတီၤဘၣ်တတီၤ, အဃိဒီး လၢတၢ်လဲၤန့ၣ် ပမ့ၢ်ဘၣ်ကွၢ်က့ၤန့ၣ် နမ့ၢ်လဲၤလၢနခီၣ် ဆူကုရ့နံၤ ဆူယရူၤၡလ့ၣ်န့ၣ် ကယံာ်ဝဲဒၣ် 57 သီ, ပမ့ၢ်ဘၣ် roughly လၢ 2 လါတီၢ်ပူၤန့ၣ်လီၤ. နမ့ၢ်လဲၤလၢနခီၣ်န့ၣ် ကယံာ်ဝဲဒၣ် 2 လါတီၢ်ပူၤ, နမ့ၢ်လဲၤလၢကီၢ်လၤအုး ဒီးလၢနမ့ၢ်ဒီကသ့ၣ်ဒုး ကယံာ်ဝဲဒၣ် 35 သီ, တလါဘျဲၣ်အီၤလီၤ. တၢ်ဒ်ဆၢဝဲန့ၣ် မ့ၢ်လၢအဆၢကတီၢ်န့ၣ် ကီဝဲခဲဝဲအဃိန့ၣ်, နမ့ၢ်လဲၤလၢကဘီတခီန့ၣ်, နမ့ၢ်လဲၤလၢကဘီန့ၣ် ကယံာ် 6 သီကျဲ, 6 သီကျဲဝံၤဒီးတကတၢၢ်ဒံးဘၣ်, နဘၣ်လဲၤလၢခိကျဲန့ၣ် 2 သီဒံး. အဃိဒီးပမ့ၢ်ကွၢ်က့ၤန့ၣ် စီၤၡံမိၣ်အတၢ်လဲၤဆူယရူၤၡလ့ၣ်တဘျီအံၤန့ၣ် ကဘၣ်ဟံးန့ၢ်တၢ်ဆၢကတီၢ်အါမးလီၤ. ကဘၣ်ဟံးန့ၢ်တၢ်ဆၢကတီၢ်အါမး လၢကလဲၤဒီးမၤလၤကပီၤက့ၤကစၢ်ယွၤ လၢဘူၣ်လဲၤကပာ်တဘျီအံၤအဂီၢ်န့ၣ်လီၤ. မ့ၢ်တၢ်လၢအရ့ဒိၣ်ဒိၣ်မး လၢပှၤယူဒၤဖိကိးဒံကိးနီၢ်ဂၤဒဲးအဂီၢ်, တကးဒံးဘၣ်လၢစီၤၡံမိၣ် အနီၢ်ကစၢ်ဒၣ် personally အဂီၢ်, မ့ၢ်တၢ်လၢအရ့ဒိၣ်ဒိၣ်မးလၢကဘၣ်လဲၤ ဒီးမၤလၤကပီၤက့ၤဘူၣ်လဲၤကပာ်တဘျီအံၤစ့ၢ်ကီးန့ၣ်လီၤ. စီၤၡံမိၣ်အတၢ်လဲၤ သ့ၣ်ညါမတၤမးဘၣ်, ဝ့ၢ်ဒၣ်ဝံတၢ်ကဲလီၤအသးဒ်လဲၣ်တသ့ၣ်ညါဘၣ်. တၢ်ကမုာ်ဘၣ်အီၤဒိၣ်မးလီၤ. ဘၣ်မနုၤလဲၣ်, ဘၣ်သ့ၣ်သ့ၣ်န့ၣ် အဝဲကမ့ၢ်တၢ်အဆိကတၢၢ်တဘျီလၢအဂီၢ်ဧါ. လၢယရူၤၡလ့ၣ် ကကွၢ်ထံတၢ်, တၢ်ကမုာ်ဖုၣ်လီၤ, ယရူၤၡလ့ၣ် လီၤအဲၣ်လီၤကွံနၤလဲၣ်, ဝ့ၢ်ဖးဒိၣ်ဒၣ်လဲၣ်, ဆိကမိၣ်ဝဲဒ်လဲၣ်, ပှဲၤဒီးတၢ်သူၣ်ပိၢ်သးဝးဆၢကတီၢ်ဝဲန့ၣ် ဒီးလၢတၢ်လဲၤထံၣ်လီၤဝဲတၢ်လီၢ်တတီၤ, တၢ်ပှၤကမျၢၢ်သ့ၣ်တဖၣ် တၢထီၣ်တၢလီၤ, ဒီးအဝဲဒၣ်စ့ၢ်ကီး ပကတဲလၢအသးစဲ စိတ်ဝင်စား န့ၣ်လီၤ, မ့ၢ်တၢ်မူမၤအသးလဲၣ်, ဒီးကလဲၤကွၢ်ဝဲ, ဒီးလၢအတၢ်လဲၤကွၢ်အပူၤန့ၣ် ထံၣ်ဝဲဒၣ် ပှၤတဂၤ ယိၤထူၣ်စုညါ, ယိၤထူၣ်စုညါပှၤတီၢ်ဝဲန့ၣ် လီၤဃံၤဖဲန့ၣ် အိၣ်ဒီးအကပၢၤကနိး အိၣ်ဒီးအသွံၣ်ယွၤလီၤ. ဒီးအဝဲဒၣ် ဒ် observer တဂၤအသိး ကလဲၤထံၣ်လၢကွၢ်တၢ်ဒ်န့ၣ်လီၤ. သနာ်က့န့ၣ် ပထံၣ်ဘၣ်လၢ ကစၢ်ခရံာ်လၢအယိၤထူၣ်ဆူညါန့ၣ် လီၤဃံၤခဲအံၤခဲအံၤ, ကဲထီၣ်တၢ်ကီတၢ်ခဲလၢကယိဝဲအဃိန့ၣ် ရိမ့ၤသုးဖိသ့ၣ်တဖၣ် ကွၢ်ဃီၤတၢ်သူတၢ်ကပၤ မ့ၢ်မတၤပူၤလဲၣ်ဝဲလီၤ. ဒီးထံၣ်ဘၣ်ဝဲ စီၤၡံမိၣ်ဆၢထၢၣ်ဖဲန့ၣ်, ဒီးအဝဲဒၣ်သ့ၣ်တဖၣ် ပိာ်ဆူၣ်ဝဲလီၤ. မၢဆူၣ်ဝဲ လံာ်စီဆှံပာ်ဖျါလၢမၢဆူၣ်ဝဲ လၢအကယိကစၢ်ခရံာ်အထူၣ်စုညါအံၤန့ၣ်လီၤ. စီၤၡံမိၣ်ဃ့ၢ်ပူၤဖျဲးတၢ်တဒ့ဘၣ်. ဘၣ်မနုၤလဲၣ်, ရိမ့ၤသုးဖိသ့ၣ်တဖၣ်အိၣ်ဒီးအတၢ်စိတၢ်ကမီၤလၢလၢပှဲၤပှဲၤ, ဝဲတဲဟဲနဘၣ်ဟဲ, ဝဲတဲမၤနဘၣ်မၤ, ဝဲဘၣ်လဲၤနဘၣ်လဲၤလီၤ. အဃိဒီးစီၤၡံမိၣ် မ့ၢ်ဒၣ်ပှၤတခီဘီမုၢ်ဖိ ဟဲလၢကရံၣ်နံၤ, ဟဲတုၤလၢယရူၤၡလ့ၣ်, အဝဲ no choice လၢစီၤၡံမိၣ်အဂီၢ်လီၤ. အဃိဒီး ဘၣ်ကနၣ်ဝဲရိမ့ၤသုးဖိသ့ၣ်တဖၣ်အတၢ်ကတိၤ, ဒီးဘၣ်ယိးန့ၢ်ဝဲ ကစၢ်ခရံာ်ထူၣ်စုညါန့ၣ်လီၤ. အဃိဒီးတၢ်မၤလိ တၢတမံၤလၢပအဲၣ်ဒိးမၤလိန့ၣ် လၢတၢ်ယိးကစၢ်ခရံာ်ထူၣ်စုညါအခါန့ၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲန့ၣ်လီၤ. တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲ လၢတၢ်ယိးကစၢ်ခရံာ်ထူၣ်စုညါအပူၤန့ၣ်လီၤ. တၢ်ယိးထူၣ်စုညါအံၤတမ့ၢ်စီၤၡံမိၣ်အဖျဲဘၣ်, တတိာ်ပာ်ဝဲနီတစဲးဘၣ်, တသ့ၣ်ညါဝဲတၢ်မနုၤမးဘၣ်. အဝဲတသူၣ်ပိၢ်သးဝးတၢ်လၢ ကလဲၤဆူယရူၤၡလ့ၣ် ကလုၢ်ထီၣ်ပာ်ထီၣ်တၢ် ဒီးကမၤလၤကပီၤဘၣ်ကစၢ်ယွၤန့ၣ်လီၤ. အဝဲဒၣ်လၢာ်ဝဲလၢာ်ဆၢလၢကတီၢ် လၢပတဲအသိးန့ၣ် မ့ၢ်ဟဲလၢ ကီၤလၤအိၣ်ဒီးလၢ ဒီကသ့ၣ်န့ၣ် 35 သီ တလါဘျဲၣ်ဘျဲၣ်. အဃိဒီး အတၢ်လဲၤတဘျီအံၤန့ၣ် အိၣ်ဒၣ်လၢကလဲၤ ဒီးကလဲၤဘူၣ်တၢ်ဘါတၢ် တမ့ၢ်လၢကယိးထူၣ်စုညါအဂီၢ်ဘၣ်. သနာ်က့ဒီး အတၢ်လဲၤတဘျီအံၤကဲထီၣ်တၢ်တဘၣ်လီၢ်ဘၣ်စး, မ့ၢ်လၢအဝဲဘၣ်ယိးဝဲ ကစၢ်ခရံာ်ထူၣ်စုညါအဃိစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပတၢ်အိၣ်မူပတၢ်လဲၤ ပကွၢ်ယိးကစၢ်ခရံာ်ထူၣ်စုညါ တဘျီဘျီပတတိာ်ဘၣ်ဘၣ်. သနာ်က့ဒီး ဖဲပဘၣ်ယိးအခါန့ၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ် ပိာ်ထွဲထီၣ်အခံစ့ၢ်ကီးန့ၣ်လီၤ. ပသရၣ်မုၣ်ဒီးသရၣ်စၢၤခံဂၤ အဝဲသ့ၣ်တဖၣ် ပှၤသ့ၣ်သ့ၣ်န့ၣ် တမ့ၢ်ကလီၤလၢစီၤၡံမိၣ်ဘၣ်, တမ့ၢ်ပှၤမၢဆူၣ်အီၤဘၣ်. ဝဲကစီၤၡံမိၣ်အီၤန့ၣ် ရိမ့ၤသုးဖိသ့ၣ်တဖၣ်မၢဆူၣ်အီၤ, သနာ်က့အဝဲသ့ၣ်တဖၣ် မ့ၢ်ဒၣ်တၢ်ဟ့ၣ်လီၤသးလၢယကမၤကစၢ်ယွၤအတၢ်မၤလီၤ. ဒီးယိးတ့ၢ်လံထူၣ်စုညါလံ, ဒီးကယိးကဒီးဝဲလီၤ. ဒီးပဆၢဂ့ၤဆၢဝါဘၣ်သုဝဲကိးဒံကိးနီၢ်ဂၤဒဲးန့ၣ်လီၤ. တၢ်တဘၣ်လီၢ်ဘၣ်စးဒ်အိၣ်လီၤ. လၢတၢ်မၤကစၢ်တၢ်ဖံးတၢ်မၤ, ပှၤကတဲပှၤအမျိုးမျိုး, ပှၤကစံးကတိၤပှၤအမျိုးမျိုး, အဃိဒီး တၢ်သ့ၣ်တဖၣ်အံၤန့ၣ် အိၣ်ဒၣ်လၢပသးသမူအတၢ်လဲၤ လၢပယိးကစၢ်ခရံာ်ထူၣ်စုညါန့ၣ်လီၤ. လၢတၢ်အိၣ်ဖှိၣ်အပူၤဒၣ်လဲာ်န့ၣ် ပှၤကတဲဘၣ်ပှၤမျိုးမျိုးလီၤ. သရၣ်မုၣ်တဂၤ မ့ၢ်ဆၢတၢ်ပှၤထီဒၣ်လဲာ် ပကနၣ်တၢ်မိၣ်မံသး ပှၤကတဲဒ်န့ၣ်အိၣ်တနီၤ, မ့ၢ်ဖုၣ်ဧါလဲၣ်, မ့ၢ်ဖုၣ်ဧါသရၣ်မုၣ်တဂၤ ဆၢတၢ်ပှၤဖုၣ်လီၤဒီး ပကနၣ်အီၤတလၢကနၣ်အီၤ, ဒီးတၢ်သ့ၣ်တဖၣ်န့ၣ်ကအိၣ်ကလုာ်ကလုာ်လီၤ. လၢတၢ်အိၣ်ဖှိၣ်အပူၤ လၢယွၤအတၢ်ဖံးတၢ်မၤအပူၤန့ၣ် တၢ်ကွၢ်ဆၢၣ်မဲာ် လၢတၢ်ယိးထူၣ်စုညါအပူၤန့ၣ် သနာ်က့ဒီး ပကလဲၤသကိးပဝဲ လၢတၢ်နာ်န့ၢ်ကစၢ်နၤဒီး လၢတၢ်ယိးထူၣ်စုညါအံၤတဘျီအဂီၢ်စ့ၢ်ကီးန့ၣ်တက့ၢ်. ခံမံၤတမံၤ ဖဲပယိးထူၣ်စုညါအခါ ပတၢ်လီၤမၢ်ကအိၣ်အါမးလီၤ. ဖဲပယိးထူၣ်စုညါအခါ ပတၢ်လီၤမၢ်ကအိၣ်အါမးလီၤ. ပကွၢ်က့ၤကစၢ်ခရံာ် အတၢ်ယိးထူၣ်စုညါလၢခံကတၢၢ်န့ၣ် မတၤမးတမၤစၢၤအီၤဘၣ်. အနီၢ်ကစၢ်ဒၣ်ထဲတဂၤလီၤ. ထူၣ်စုညါဃၢဒိၣ်မး ဘၣ်ယိးဝဲတကးဒံးဘၣ် ပှၤရိမ့ၤသုးဖိသ့ၣ်တဖၣ်တီၤအီၤ ကတိၤဆါအီၤ, ဒီးတကးဒံးဘၣ် ပှၤလၢအအဲၣ်ဝဲဒိၣ်ကတၢၢ် အပျဲၢ်အဘီၣ် 12 ဂၤ တအိၣ်လၢအကပၤနီတဂၤဘၣ်. လၢကမၤစၢၤအီၤ, ယသရၣ်တဂၤ ယကစၢ်တဂၤ ဘၣ်ယိးထူၣ်စုညါဃၢနၤလဲၣ်, ယကလဲၤယိးဃုာ်ဒီးအဝဲ အဝဲ နီတဂၤ, အပျဲၢ်အဘီၣ် 12 ဂၤတအိၣ်လၢအကပၤဘၣ်. ပှၤယူဒၤဖိသ့ၣ်တဖၣ် နံၤဘၣ်ဖးလဲအီၤ, ကတိၤဒုၣ်ဒွဲၣ်စံးအၢအီၤ, ပှၤတဂၤအံၤမ့ၢ်မတၤလဲၣ်. ပှၤယူဒၤဖိသ့ၣ်တဖၣ် ဒုၣ်ဒွဲၣ်စံးအၢအီၤ, ကတိၤအၢအီၤလၢဆၢကတီၢ်နၣ်ရံၣ်ခဲန့ၣ်လီၤ. မတၤမးတမၤစၢၤကစၢ်ခရံာ်ဘၣ်. ဖဲန့ၣ် စီၤၡံမိၣ် ဘၣ်တၢ်မၢလီၤအီၤ လၢကယိးထူၣ်စုညါအပူၤန့ၣ်လီၤ. အဃိဒီး ပမ့ၢ်ကွၢ်က့ၤန့ၣ် စီၤၡံမိၣ် အနီၢ်ကစၢ်ဒၣ်ဝဲ မ့ၢ်လၢတၢ်မၢဆူၣ်အဃိ ဘၣ်ယိးဝဲလီၤ. တသ့ၣ်ညါဝဲခရံာ် မ့ၢ်မတၤလဲၣ် တသ့ၣ်ညါဝဲဘၣ်. သနာ်က့ဘၣ်ယိးဝဲလီၤ. စၢ်ခရံာ်နီၢ်ကစၢ်ဒၣ်ဝဲဖဲလၢထူၣ်စုညါန့ၣ် အကပၢၤကနိကယွၤ, အသွံၣ်ကယွၤ, ကလၢတၢ်ကလီၤဘှံးလီၤအသး, ကဆိကမိၣ်လၢပမဲာ်ချံအပူၤ ကစၢ်ခရံာ် ဖဲယိၤထူၣ်စုညါအဆၢကတီၢ်န့ၣ်တက့ၢ်. ဒီးဖဲစီၤၡံမိၣ်ပၢ်ဖီၣ်ထီၣ်ထူၣ်စုညါအံၤ, အဝဲကပာ်ဒိဒီးကစၢ်ခရံာ်အသွံၣ်, အသွံၣ်, ကစၢ်ခရံာ်အကပၢၤကနိလီၤ. ဖဲန့ၣ်အဆၢကတီၢ် ခီဖျိထူၣ်စုညါန့ၣ် ကစၢ်ခရံာ်အအိၣ်အီၤ, ဒီးတၢ်သွံၣ်သ့ၣ်တဖၣ်အိၣ်လၢထူၣ်စုညါအလိၤ, စီၤၡံမိၣ်ပၢ်ယိးထူၣ်စုညါဝဲန့ၣ် အိၣ်ဒီးကပၢၤကနိ အိၣ်ဒီးကစၢ်ခရံာ်အတၢ်သွံၣ်န့ၣ်လီၤ. ဒီးယူဒၤဖိအလုၢ်အလၢ်န့ၣ် ပှၤတဂၤဂၤန့ၣ် မ့ၢ်ဘၣ်အၢဒီးတၢ်သွံၣ် ကဲထီၣ်တၢ်တကဆှီလီၤ, unclean. တမ့ၢ်လၢပှၤယူဒၤဖိဒၣ်လဲာ်ဘၣ်, ခဲခဲအံၤ လၢမုၢ်မဆါတနံၤ ပှၤလိာ်ကွဲတၢ်ဖိသ့ၣ်တဖၣ် မ့ၢ်ကွၢ်က့ၤ NBA မ့ၢ်တၢ်မနုၤ, ပှၤလိာ်ကွဲအသွံၣ်မ့ၢ်ဘၣ်န့ၣ် အဝဲသ့ၣ်ဘၣ်ကိး time out ဒီးဘၣ်မၤက့ၤအသွံၣ် ဒ်သိးအသွံၣ်သုတထီၣ် သုတဘၣ်ဒိပှၤအဂၤသ့ၣ်တဖၣ်လီၤ. အဃိဒီး စီၤၡံမိၣ်ဖဲအယိးထီၣ်ကစၢ်ခရံာ်ထူၣ်စုညါအခါန့ၣ် အိၣ်ဒီးတၢ်သွံၣ်သ့ၣ်တဖၣ်စ့ၢ်ကီး, ဒီးကကဲထီၣ်ပှၤလၢ unclean, ပှၤသ့ၣ်တဖၣ် ပှၤတဂၤလၢတစီတဆှံလၢၤဘၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢတၢ်သိၣ်ဘၣ်တၢတဘီန့ၣ် ကဟဲဆူပူၤလဲကဘၣ် လၢတၢ်လုၢ်ထီၣ်ပာ်ထီၣ်အဂီၢ်လီၤ. နမ့ၢ်လဲၤလုၢ်ထီၣ်ပာ်ထီၣ်တၢ်န့ၣ် နကဘၣ်မ့ၢ်ပှၤလၢအစီအဆှံ, အဃိဒီး အဖျဲးဟးဂီၤလၢာ်စီလီၤ. ပကဲဘၣ်ဒိလၢကစၢ်ခရံာ်အသွံၣ်အံၤ စီတဆှံလၢၤဘၣ်. အဃိဒီးလဲၤလုၢ်ထီၣ်ပာ်ထီၣ်တၢ်တသ့လၢၤဘၣ်. မ့ၢ်တၢ်လီၤမၢ်ဖးဒိၣ်လၢစီၤၡံမိၣ်အဂီၢ်န့ၣ်လီၤ. ပမ့ၢ်ကွၢ်က့ၤလၢအပူၤခံနံၣ်သၢနံၣ်စ့ၢ်ကီး COVID, COVID န့ၣ် နဘၣ် self quarantine ဒၣ် 17 ယၤ 37 ယၤ, တဘျီပှၤတနီၤလဲၤတၢ် အတၢ် အ vacation ဖိပှၤ 37 လီၤ, နဘၣ်လဲၤ quarantine ဒၣ် 17 ဒီးတၢ်ဆၢကတီၢ်လၢာ်အီၤန့ၣ်လီၤ. ဘၣ်သ့ၣ်သ့ၣ်ကလီၤဒ်န့ၣ်, အခဲန့ၣ်ဒီး စီၤၡံမိၣ်အ dream, စီၤၡံမိၣ်အတၢ်မုၢ်လၢ်သ့ၣ်တဖၣ် ဟးမုၢ်ဟးဂီၤလၢာ်စီအံၤ, လဲၤလုၢ်ထီၣ်ပာ်ထီၣ်တၢ်တသ့လၢၤဘၣ်, ကဲထီၣ်က့ၤပှၤတစီတဆှံန့ၣ်လီၤ. ဒီးတကးဒံးဘၣ်, ဖဲအဝဲဒၣ်ယိးထီၣ်ကစၢ်ခရံာ်ထူၣ်စုညါအခါန့ၣ်, ဘၣ်သ့ၣ်သ့ၣ်န့ၣ် ပှၤကမျၢၢ်သ့ၣ်တဖၣ်ကထံၣ်အီၤဒ်လဲၣ်. One of the criminals, မ့ၢ်ပှၤတဂၤလၢ အမၤအၢမၤသီတၢ် criminals တဂၤလီၤ. အဃိဒီးပာ်ယိးထူၣ်စုညါလီၤ, ပှၤကထံၣ်အီၤဒ်န့ၣ်လီၤ, ပှၤလၢအတသ့ၣ်ညါသ့ၣ်တဖၣ်အဂီၢ်လီၤ. အဃိဒီး စီၤၡံမိၣ်အတၢ်လီၤမၢ်လၢအယိးကစၢ်ခရံာ်ထူၣ်စုညါတခါအံၤန့ၣ် လီၤမၢ်တၢ်လီၤမၢ်ဖးဒိၣ်စ့ၢ်ကီးန့ၣ်လီၤ. ပကွၢ်က့ၤ ပဝဲပထံပကီၢ်ကီၢ်လါ တၢ်သးခုကစီၣ်လၢ သရၣ်ယူဒၤသၣ်ဟဲစိာ်န့ၢ်ပှၤ လၢ 1813 နံၣ်, သရၣ်ယူဒၤသၣ် အိၣ်လၢအမဲရကၤ, အိၣ်ဘၣ်မုာ်မုာ်ခုၣ်ခုၣ်, အိၣ်ဒီးတၢ်ကူၣ်ဘၣ်ကူၣ်သ့, အိၣ်ဒီးအလီၢ်အလၤ, အိၣ်ဒီးအတၢ်ထူးတၢ်တီၤလၢလၢပှဲၤပှဲၤလီၤ. သနာ်က့ဒီး သရၣ်ယူဒၤသၣ်အဲၣ်ဘၣ် ပထံပကီၢ်ကီၢ်လါကီၢ်ပယီၤ, ဒီးအဝဲဒၣ်ဟ့ၣ်လီၤအသး လၢကမၤယွၤအတၢ်ဖံးတၢ်မၤ, ဒီးလဲၤဝဲဆူကီၢ်ပယီၤ လၢအဲၣ်ဘၣ်ယွၤ အဲၣ်ဘၣ်ခရံာ်အဘီအမုၢ်အဂီၢ်အဃိန့ၣ်လီၤ. ပမ့ၢ်အိၣ်လၢလီၢ်အတၢ်လီၤမၢ် မ့ၢ်တၢ်လီၤမၢ်ဖးဒိၣ်လီၤ. နအိၣ်လၢထံကီၢ်လၢအဒိၣ်ဖးဒိၣ်လၢဟီၣ်ခိၣ်ဒီတကလုာ်ညါ, နကလဲၤဆူထံကီၢ်လၢတၢ်မနုၤမးတအိၣ်, ဒီးတၢ်ကီတၢ်ခဲသ့ၣ်တဖၣ် ခီၣ်တဃာ်အခိၣ်လၢလၢပှဲၤပှဲၤ သနာ်က့ဒီး သရၣ်ယူဒၤသၣ်အဲၣ်ဘၣ်ကစၢ်ယွၤ, အဃိဒီးအဝဲဒၣ်ဟ့ၣ်လီၤတ့ၢ်အသး လၢတဆ့ဆ့ လၢကယိးခရံာ်အထူၣ်စုညါ, ဒီးထံၣ်ဘၣ်လၢ တၢ်အသူအသးသ့ၣ်တဖၣ် အါထီၣ်ဂီၢ်ထီၣ် ဒီးပဝဲသ့ၣ်တဖၣ်ဒိးန့ၢ်ဘၣ် ယွၤအတၢ်သးခုကစီၣ်, ဒီးပကဲထီၣ်က့ၤယွၤအဖိအလံၤသ့ၣ်တဖၣ်န့ၣ်လီၤ. အဝဲဒၣ်ဘၣ်ခိးဝဲဒၣ် 6 နံၣ်, 6 နံၣ်မးမးန့ၣ် အူနီၢ်, အူနီၢ် ပယီၤဖိ လၢအကဲထီၣ်က့ၤပှၤစူၢ်က့ၤနာ်က့ၤတၢ်လီၤ. 1819 နံၣ်မး အဝဲန့ၣ်မးန့ၣ် သးသမူတဖျၢၣ်လီၤ. အဃိဒီးပထံၣ်ဘၣ်သရၣ်ယူဒၤသၣ်အတၢ်တူၢ်ဘၣ်ခီၣ်ဘၣ် အဖိသံ, အမါသံ, ပှၤပာ်အီၤဒ် ပှၤ criminal ပှၤပာ်အီၤလၢဃိာ်ပူၤ, ဒီးပထံၣ်ဘၣ်လၢအတၢ်လီၤမၢ်လၢအယိးထူၣ်စုညါတခါန့ၣ် ဒိၣ်ဝဲအါဝဲလီၤ. ပမ့ၢ်အိၣ်လၢအလီၢ် ဘၣ်ပယိးကမ့ၢ်ဧါ, တညီဘၣ်နီၤ. သနာ်က့ဒီးထံၣ်ဘၣ်လၢအဝဲအတၢ်ဟ့ၣ်လီၤသး အဃိဒီးထံၣ်ဘၣ်လၢ ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤစ့ၢ်ကီးန့ၣ်လီၤ. ဒီးဆူမဲာ်ညါတခါ စီၤၡံမိၣ်အတၢ်ယိးထူၣ်စုညါ တဘျီအံၤန့ၣ် ပထံၣ်ဘၣ်လၢတၢ်ဆီတလဲမၤအသးလီၤ. တၢ်ဆီတလဲမၤအသးလီၤ. ပတၢ်အိၣ်မူပူၤန့ၣ် တၢ်တဘၣ်လီၢ်ဘၣ်စးကအိၣ်အါမံၤအါမံၤလီၤ. လၢဟံၣ်လၢဃီ တၢ်တဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ခဲလၢာ်လီၤ. တဘျီဘျီပတၢ်မံမီၢ်သ့ၣ်တဖၣ်ကလီၤမၢ်ကွံာ်, ယမၤတန့ၢ်လၢၤဘၣ်, ယလဲၤတသ့လၢၤဘၣ်. တဘျီဘျီ ပှၤကလဲၤကပာ်ကွံာ်ပှၤ, ပတံၤသကိးသ့ၣ်တဖၣ် ကထံၣ်ကမၣ်ပှၤ လၢတၢ်အါမံၤလီၤ. ပသးအံၤကပှဲၤဒီးတၢ်လီၤသဘှံး struggle သ့ၣ်တဖၣ်, ဒီးပကလဲၤဆူညါဒၣ်လဲာ် တဘျီဘျီန့ၣ် တၢ်ကီတၢ်ခဲကအိၣ်ဝဲလီၤ. သနာ်က့ဒီး စီၤၡံမိၣ်, ပှၤကုရံန့ၣ်ဖိစီၤၡံမိၣ် အတၢ်ထူၣ်ဆီတလဲသး ဖဲအယိးကစၢ်ခရံာ်အထူၣ်စုညါအခါန့ၣ်လီၤ. မ့ၢ်တၢ်တဘၣ်လီၢ်ဘၣ်စးလၢအဂီၢ်, ဒီးသနာ်က့ဒီး ကဲထီၣ်တၢ်ဆိၣ်ဂ့ၤ တၢ်ဆီတလဲသးလၢစီၤၡံမိၣ်အဂီၢ်န့ၣ်လီၤ. ဒ်ပကဖးတ့ၢ်အသိး, တမ့ၢ် voluntarily လဲၤယိးထူၣ်စုညါဘၣ်. မ့မ့ၢ်တခီ ပှၤမၢဆူၣ်အီၤ, ရိမ့ၤသုးဖိမၢဆူၣ်အီၤ. အဃိဒီး အဝဲဒၣ်အသးကဆါ ပှၤရိမ့ၤဖိ သုးဖိမနုၤယၤဖဲန့ၣ်အဆၢကတီၢ်န့ၣ်, ယတၢ်ယကျဲသ့ၣ်တဖၣ်အိၣ်ခဲလၢာ်အံၤ, ဘၣ်မနုၤယဘၣ်လဲၤယိး, ပှၤတဂၤအံၤထူၣ်စုညါန့ၣ် ယတသ့ၣ်ညါဘၣ်. အသးဆါဝဲ, ဒီးပှၤသ့ၣ်သ့ၣ်န့ၣ်ကွၢ်ဝဲကစၢ်ခရံာ်ဒၣ်လဲာ်န့ၣ် ဘၣ်မနုၤဘၣ်ယိးလဲၣ်န့ၣ် အဝဲအသးယါန့ၣ် တၢ်တဘူၣ်သ့ၣ်တဖၣ်ကအိၣ်လီၤ. ဒီးပှၤသ့ၣ်သ့ၣ်န့ၣ် အဝဲဒၣ်လဲၤထီၣ်ဆူကရၤနံၤဒီခိၣ်လံ လၢကစၢ်ခရံာ်လဲၤလၢအကပၤ, ဒီးဖဲကစၢ်ခရံာ်အသးသမူလၢခံကတၢၢ် သးသမူဟးထီၣ်အခါန့ၣ် ပှၤသ့ၣ်သ့ၣ်န့ၣ် အဝဲစ့ၢ်ကီးကအိၣ်ဖဲန့ၣ်လီၤ. ပတသ့ၣ်ညါလီၤတံၢ်ဘၣ်. အဝဲဒၣ်အိၣ်ဝဲတုၤဒၣ်လဲာ် လၢကစၢ်ခရံာ်အသးသမူဟးထီၣ်ဧါ တဟးထီၣ်ဧါဒီး တၢ်ကွဲးအပူၤလၢလံာ်စီဆှံပူၤ ပတထံၣ်ဘၣ်. သနာ်က့ဒီး ပကသ့ၣ်ညါလီၤ. အဝဲဒၣ်ဘၣ်ယိးဝဲ, ဒီးပှၤသ့ၣ်သ့ၣ်န့ၣ် ကဆၢထၢၣ်ပှၤလီၤ. မ့ၢ်ပှၤကမၤပှၤတဂၤအံၤဒ်လဲၣ်, ဒီးပထံၣ်ဘၣ်ဝဲကစၢ်ခရံာ် ဘၣ်တၢ်ပျၢ်ထီလၢထူၣ်စုညါ, ဒီးအဝဲဒၣ်ကထံၣ်က့ၤ ကစၢ်ခရံာ် အတၢ်ပာ်အသးလၢအဆၢကတီၢ်ဝဲန့ၣ် ကစၢ်ခရံာ်တအိးထီၣ်ထးခိၣ်ဘၣ်. ဖဲကစၢ်ခရံာ်အိၣ်လၢထူၣ်စုညါအခါန့ၣ် ယိးဝဲ, ဒီးလၢထူၣ်စုညါအခါန့ၣ် တၢ်ကတိၤသ့ၣ်တဖၣ်လၢ စီၤၡံမိၣ်နၢ်ဟူဘၣ်ဝဲသ့ၣ်တဖၣ် အိၣ်ဒၣ်ထဲတၢ်ကတိၤလၢအဂ့ၤ, ပၢ်ဧၢ, လၢတၢ်ကမၤတက့ၢ်. တသ့ၣ်ညါဘၣ်ဝဲအဃိဒီးမၤဘၣ်ဝဲလီၤ. စီၤၡံမိၣ်ကနၢ်ဟူတၢ်ကတိၤဝဲန့ၣ် လၢသးပူၤဒီဖျၢၣ်ညါလီၤ. ဒီးကစၢ်ခရံာ်တဲဘၣ် တမၣ်တဂၤတၢ် ခဲအံၤန့ၣ် နကအိၣ်ဒီးယၤလၢပၤရဒံစူၤလီၤ. ကစၢ်ခရံာ်ဟ့ၣ်တၢ်အုၣ်က့ၤခီၣ်က့ၤဆူတမၣ်တဂၤအံၤ, တၢ်ဝဲန့ၣ်စီၤၡံမိၣ်ကနၢ်ဟူစ့ၢ်ကီးလီၤ. အဃိဒီး စီၤၡံမိၣ်ကဆိကမိၣ်ဝဲ, ပှၤတဂၤအံၤမ့ၢ်ပှၤဒ်လဲၣ်. မ့ၢ်ပှၤလၢအပျၢ်တၢ်ဒဲးဘး, မ့ၢ်ပှၤလၢအဟ့ၣ်တၢ်အုၣ်က့ၤခီၣ်က့ၤသ့, ပှၤလၢအိၣ်ဒီးအစိကမီၤတဂၤမးလဲၣ်. စီၤၡံမိၣ်ထံၣ်လီၤက့ၤသး ဒီးကဆိကမိၣ်က့ၤသးလီၤ. ဒီးပမ့ၢ်ဘၣ်တဲလၢဖုၣ်န့ၣ် စီၤၡံမိၣ်အတၢ်အိၣ်မူဆီတလဲသးဖဲန့ၣ်လီၤ. တမ့ၢ်ထဲစီၤၡံမိၣ်တဂၤဘၣ်. အဟံၣ်ဖိဃီဖိ အဖိသ့ၣ်တဖၣ် တၢ်ဆီတလဲသး ပမ့ၢ်ကွၢ်က့ၤခဲကနံၣ် ပကထံၣ်ဘၣ်က့ၤန့ၣ်လီၤ. အဝဲဒၣ်မ့ၢ်ပှၤယူဒၤဖိ တစူၢ်က့ၤနာ်က့ၤခရံာ်ဘၣ်ဖဲအယိးထူၣ်စုညါအသီအခါန့ၣ်, သနာ်က့ဒီး လၢခံန့ၣ် မ့ၢ်က့ၤပှၤတဂၤလၢအစူၢ်က့ၤနာ်က့ၤကစၢ်ခရံာ် တမ့ၢ်ထဲအီၤဘၣ်. အဟံၣ်ဖိဃီဖိတၢ်န့ၣ် ကဲထီၣ်က့ၤပှၤစူၢ်က့ၤနာ်က့ၤအီၤန့ၣ်လီၤ. ဖိခွါ, ပကဖိခွါခံဂၤ, စီၤအလၢစၣ်ဒြူ ဒီးစီၤရူပၤ အပၢ်စီၤၡံမိၣ်, ပမ့ၢ်ပကလၢ မၤကူး 15 န့ၣ် ဒီးပမ့ၢ်ကွၢ်က့ၤန့ၣ် စီၤရူပၤ Rufus အဝဲန့ၣ်ကဲထီၣ်က့ၤတၢ်အိၣ်ဖှိၣ်ခိၣ်နၢ်တဂၤ လၢရိမ့ၤအပူၤန့ၣ်လီၤ. ဒီးတကးဒံးဘၣ် စီၤၡံမိၣ်အမါ လၢစီၤရူပၤအမိၢ်န့ၣ်စ့ၢ်ကီး မ့ၢ်ပှၤတဂၤလၢ မိၢ်တဂၤ လၢမတၤအဂီၢ်လဲၣ်န့ၣ် စီၤပီလူးအဂီၢ်. စီၤပီလူးပာ်အီၤဒ်မိၢ်တဂၤအသိးန့ၣ် ပကွၢ်က့ၤလၢလံာ်စီဆှံအပူၤန့ၣ် ပထံၣ်ဘၣ်ဖဲ လံာ်ရိမ့ၤအဆၢဒိၣ် 16 အဆၢဖိ 13 န့ၣ် စီၤပီလူးတဲဒၣ်ဒ်လဲၣ်န့ၣ်, ကတိၤဒိၣ်ပှၤဘၣ်တၢ်ဃုထၢအီၤလၢကစၢ်အပူၤ, စီၤရူပၤ, ဒီးအမိၢ်, ဒီးယမိၢ်စ့ၢ်ကီးတက့ၢ်. ကတိၤဒိၣ်ပှၤတၢ်ဃုထၢအီၤလၢကစၢ်အပူၤ စီၤရူဖု ဒီးအမိၢ်, ဒီးယမိၢ်စ့ၢ်ကီးတက့ၢ်. အဃိဒီးပထံၣ်ဘၣ်လၢ စီၤၡံမိၣ်အဖိခွါစီၤရူဖု တဂၤဃီ လၢအပူၤကွံာ် လၢအယိးထူၣ်စုညါဝံၤအလီၢ်ခံ 25 နံၣ်န့ၣ် ကဲထီၣ်က့ၤ စီၤရူဖုတဂၤအံၤန့ၣ် ကဲထီၣ်က့ၤတၢ်အိၣ်ဖှိၣ်ခိၣ်နၢ်လၢရိမ့ၤတၢ်အိၣ်ဖှိၣ်အပူၤလီၤ. တကးဒံးဘၣ် အမိၢ် လၢအမ့ၢ်စီၤၡံမိၣ်အမါန့ၣ် ကဲထီၣ်ဝဲဒၣ်ဒ်မိၢ်တဂၤ လၢစီၤပီလူးအဂီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ပကွၢ်က့ၤ တၢ်ဆီတလဲမၤသး လၢစီၤၡံမိၣ် တၢ်ကီတၢ်ခဲ လၢယုၢ်တူၢ်ဆူညါ, တၢ်တက့ၢ် ကစၢ်ယွၤဆီတလဲကွံာ်အီၤဒီးတၢ်မၤနၢၤတၢ်, ဟံၣ်ဖိဃီဖိသ့ၣ်ညါက့ၤကစၢ်ခရံာ်, တူၢ်လိာ်က့ၤကစၢ်ခရံာ်, ဒီးမၤဘၣ်ဒံးကစၢ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီးတၢ်ဆီတလဲအံၤန့ၣ် အဂ့ၢ်တထံၣ်န့ၣ်မ့ၢ်ဝဲဒၣ်လၢခရံာ်အဃိန့ၣ်လီၤ. တဘျီဘျီလၢပသးသမူအပူၤ ပတၢ်အိၣ်မူအပူၤ ခရံာ်မ့ၢ်ဟဲနုာ်န့ၣ် တၢ်ကီတၢ်ခဲသ့ၣ်တဖၣ် ပိာ်ထွဲထီၣ်အခံလီၤ. တၢ်တဘၣ်လီၢ်ဘၣ်စးသ့ၣ်တဖၣ် တၢ်လၢအမၤသ့ၣ်တဖၣ် ပိာ်ထွဲထီၣ်အခံ, သနာ်က့ဒီး အိၣ်ဒီးပကစၢ်ယွၤ လၢအအဲၣ်ပှၤ လၢအဆှၢပှၤ လၢဒုးလဲၤခီဖျိပှၤ လၢသရၣ်ဒ်တၢ်လဲၤတဘျီအံၤစ့ၢ်ကီးန့ၣ်လီၤ. ဘၣ်သ့ၣ်သ့ၣ်န့ၣ် စီၤၡံမိၣ်အယိထူၣ်စုညါန့ၣ် တမ့ၢ်လၢတၢ်ကဲထီၣ်သး accidentally ဘၣ်. ကမ့ၢ်ဒၣ်ကစၢ်ယွၤအတၢ်တိာ်ပာ်လၢအဂီၢ် လၢတၢ်အိၣ်မူခါဆူညါအဂီၢ်န့ၣ်လီၤ. ကစၢ်ယွၤတိာ်ပာ်လၢ စီၤၡံမိၣ်ကယိကစၢ်ခရံာ်အထူၣ်စုညါ, လၢကစၢ်ခရံာ်အနီၢ်ကစၢ်ဒၣ်ဝဲ လီၤဘှံးလီၤတီၤဒီးယိဝဲတန့ၢ်လၢၤဘၣ်. န့ၣ်ကစၢ်ယွၤအတၢ်တိာ်ကအိၣ်ဝဲ, ဒီးအတၢ်တိာ်ကအိၣ်ဝဲလၢဒ်လဲၣ်န့ၣ် ကစၢ်ခရံာ်ကသံဝဲလၢတၢ်သံ လၢစီၤၡံမိၣ်တဘၣ်သံအဂီၢ်န့ၣ်လီၤ. တၢ်မၤစၢၤလိာ်သး ကစၢ်ယွၤအတၢ်တိာ်ပာ်, စီၤၡံမိၣ်လၢယိန့ၣ်ထူၣ်စုညါလၢကစၢ်ခရံာ်အနီၢ်ကစၢ်ဒၣ်ဝဲ ခီဖျိလၢ နီၢ်ခိအတၢ်လီၤဘှံးလီၤတီၤအဃိ ယိဝဲတသ့ဘၣ်. ဒီးကစၢ်ခရံာ်တခီန့ၣ် ဟ့ၣ်က့ၤအီၤသးသမူ လၢ တူၢ်သံသးလၢအဂီၢ် လၢထူၣ်စုညါအလိၤ လၢစီၤၡံမိၣ်တဒိးဘၣ်အဂီၢ်န့ၣ်လီၤ. အဃိဒီးပုၢ်သ့ၣ်ဝဲၢ်သ့ၣ်ဧၢ, ပဝဲသ့ၣ်ကိးဒံကိးနီၢ်ဒဲး ကလဲၤသကိးတၢ်လၢ ကရၢနံအကျဲ, ကရၢနံအ journey ဝဲန့ၣ် ပဒိးဘၣ်ကစၢ်ယွၤလီၤ. တဘျီဘျီပဆိကမိၣ်လၢတၢ်ဂ့ၢ်တၢ်ကျိၤဘၣ်, သနာ်က့ဒီးကစၢ်ယွၤအိၣ်ဒီးတၢ်တိာ်ပာ် လၢပဂီၢ်ကိးဒံကိးနီၢ်ဒဲးစ့ၢ်ကီးန့ၣ်လီၤ. သရၣ်သရၣ်မုၣ်ခံဂၤ အဝဲသ့ၣ်တဖၣ် လဲၤဒံးတၢ်လၢ ကရၢနံအကျဲလံ, လၢယွၤအတၢ်ဖံးတၢ်မၤအဂီၢ်လံ. တၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်, တၢ်ကီတၢ်ခဲသ့ၣ်တဖၣ်ကအိၣ်, သနာ်က့ဒီး ယွၤအတၢ်တိာ်ပာ်အိၣ်လၢသုဂီၢ်လီၤ. ယွၤအတၢ်တိာ်ပာ်အိၣ်လၢကရၢနံတၢ်အိၣ်ဖှိၣ်ဖိကိးဒံကိးနီၢ်ဒဲးအဂီၢ်လီၤ. ဒီးလၢခံကတၢၢ်န့ၣ် ပမ့ၢ်ကွၢ်က့ၤ အပျဲၢ်အဘီၣ်သ့ၣ်တဖၣ် လၢအဃၣ်ကွံာ်အသး ယိၤထူၣ်စုညါတဘူၣ် လဲၤလၢကစၢ်ခရံာ်အကပၤတၢ်လဲၤတဘူၣ်သ့ၣ်တဖၣ်စ့ၢ်ကီး လီၤဃံၤလီၤအဃိဒၣ်န့ၣ် သနာ်က့ဒီး ဝံၢ်ဆၢထၢၣ်က့ၤအသး အပျဲၢ်အဘီၣ်သ့ၣ်တဖၣ်လၢခံကတၢၢ်န့ၣ် တူၢ်သံသးလၢခရံာ်အဂီၢ် ဒူဒူ ပထံၣ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပတၢ်အိၣ်မူအတၢ်လဲၤန့ၣ် တဘျီဘျီပကလီၤဃံၤ ဒ်မ့ၢ်အပျဲၢ်အဘီၣ်သ့ၣ်တဖၣ်လီၤ. တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ် ကမၤနၢၤပှၤလီၤ. သနာ်က့ဒီး ပဂဲၤဆၢထၢၣ်က့ၤ ဒ်အပျဲၢ်အဘီၣ်သ့ၣ်တဖၣ်ဂဲၤဆၢထၢၣ်က့ၤ ဒီးယိက့ၤထူၣ်စုညါ ဒီးဟ့ၣ်လီၤသးလၢယွၤအတၢ်ဖံးတၢ်မၤအဂီၢ်အသိး ပဝဲကိးဒံကိးနီၢ်ဒဲးန့ၣ် ပကလဲၤသကိးတၢ် ဒီးပနာ်လၢယွၤဆိၣ်ဂ့ၤပှၤ လၢပတၢ်လဲၤ လၢပှၤမူတၢ်ဖံးတၢ်မၤ လၢတၢ်ယိးထီၣ်ကစၢ်ခရံာ်ထူၣ်စုညါတဘျီအံၤအဂီၢ်န့ၣ်လီၤ. ဒ်သရၣ်မုၣ် ဒီးသရၣ်စၢ လဲၤတ့ၢ်တၢ်အသိးန့ၣ် ကရၢနံတၢ်အိၣ်ဖှိၣ်သ့ၣ်ဧၢ, သုကဘၣ်ပိာ်ထွဲအခံလီၤ. သုပျၢ်လီၤထဲ သရၣ်ဒီးသရၣ်မုၣ်တသ့ဘၣ်. သုကဘၣ်ပိာ်ထွဲအခံ, သုကဘၣ်ယိးထူၣ်စုညါ, ဒီးမၤလၤကပီၤက့ၤကစၢ်ယွၤ, ဒီးပနာ်လၢယွၤအတၢ်ဆိၣ်ဂ့ၤ ယွၤအတၢ်ဆီတလဲအံၤ သုကဒိးန့ၢ်ဘၣ်ဝဲ, ဒီးကလၢကပှဲၤဒီးယွၤအတၢ်စီဆှံတၢ်မၤအဃိဒီး ကပှဲၤဒီးသးအဂံၢ်အဘါ လၢလၢပှဲၤပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါ, ဒီးဟ့ၣ်တၢ်ဂံၢ်တၢ်ဘါတစဲးက့ၤလီၤ. မ်ယွၤဆိၣ်ဂ့ၤသုကိးဒံကိးနီၢ်ဒဲး.